ကိးသ့ၣ်တဖၣ်နီၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်နီၤ. တနံၤညါန့ၣ်အိၣ်ဝဲဒၣ်ခံဂၤနီၤ. ပှၤတိခိၣ်တဂၤန့ၣ်နီၤ အဝဲဒၣ်ဆှၢဃီၤစ့လၢယစုပူၤန့ၣ် 7525 ဘး ဒီး 2 စတၢ်နီၤ, 2 စတၢ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 7525 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခံဂၤနီၤ. တိခိၣ်တဂၤန့ၣ် ပကိးဝဲဒၣ်မံၤလၢ အဲၣ်သူလ့ၤစိနီၤ မၤစၢၤဝဲ 21,000 လၢအမဲရကၤစ့နီၤ, ဒီးခံဂၤတဂၤန့ၣ် ကိးဝဲဒၣ်မံၤလၢတံဆၣ်ဟဲ မၤစၢၤဝဲဒၣ်ခံပီၢ်နီၤ. ဒီးပှၤခံဂၤအံၤန့ၣ် အိၣ်ဝဲဒၣ်လၢ Atlanta လၢ Georgia ကီၢ်အမဲရကၤန့ၣ်လီၤနီၤ. အဝဲဒၣ်စ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲ အဲၣ်သူလ့ၤစိ အဝဲဒၣ် မၢလီၤဃာ်ယၤဒ်အံၤ တဲဝဲတိခိၣ်တခါန့ၣ် မၢဟ့ၣ်မၤစၢၤဝဲဒၣ်သုးခိၣ်နၢၤဒါ ဒီးအပှၤသုးဖိသ့ၣ်တဖၣ်ကသူပှ့ၤ 150,000 ဆူမဲာ်ညါတခါဒီးန့ၣ် မၢဟ့ၣ်လီၤဝဲဒၣ်သုးခိၣ်နိမ့ၣ် ဒီးအပှၤသ့ၣ်တဖၣ် ကသူပှ့ၤစ့ၢ်ကီး 150,000 ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် မၢဟ့ၣ်လီၤဝဲဒၣ်သုးခိၣ်ကၠီၤသဲး ဒီးအသိၣ်ဒူသ့ၣ်တဖၣ် ကသူဟီၣ်ဘီၣ်ပှ့ၤ 360,000 မ့ၢ်ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 45,025 ဘးန့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသူပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် အဲၣ်သူလ့ၤစိ ဒီးတံဆၣ်ဟဲ လၢ Atlanta လၢ Georgia ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤနီၤ အကတၢၢ်တဂၤ အအံၤတဂၤအံၤနီၤ ကိးဝဲဒၣ်အမံၤလၢ ဖုဖုမဲာ်လါကၢ်, ဖုဖုမဲာ်လါကၢ် ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢကီၢ်အမဲရကၤ, အဝဲဆှၢဃီၤဝဲစ့လၢယ bank ပူၤန့ၣ် 11,000 ပီၢ်, စ့ 11,000 ပီၢ်န့ၣ် အဝဲဒၣ် မၢလီၤဃာ်ယၤဒ်အံၤ မၢမၤစၢၤဝဲဒၣ်သုးခိၣ်ကၠီၤသဲး ဒီးအပှၤမၤသကိးတၢ်သ့ၣ်တဖၣ်န့ၣ် 100,000 တီတီတဲဝဲဒၣ်, ဝံၤဘျီန့ၣ် အိၣ်တ့ၢ်က့ၤ 10,000 ပီၢ်န့ၣ် အဟ့ၣ်လီၤယၤ လၢတၢ်လဲၤထီၣ်က့ၤလီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤမၤစၢၤတၢ် ဖုဖုမဲာ်လါကၢ် ဒီးအပှၤဟံၣ်ဖိဃီဖိသ့ၣ်တဖၣ်အိၣ်လၢကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤခံဂၤ ပှၤခံဒူၣ် လၢဆှၢဃီၤဝဲဒၣ်တၢ်မၤစၢၤလၢမုၢ်တနံၤညါအံၤန့ၣ်လီၤ. ဒီးတနီၤနီၤန့ၣ် ဆှၢဃီၤဝဲဒၣ်လၢ bank account ပူၤ တဟဲဝဲနုာ်ဒံးဘၣ်, မ့ၢ်ဟဲဝဲနုာ်မးန့ၣ်ဒီး ယကဒုးသ့ၣ်ညါကဒါက့ၤပှၤစ့ကစၢ်န့ၣ်လီၤ. တနၤညါအံၤ ဒုးသ့ၣ်ညါပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.